ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤဒံးဘၣ်ဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ဒိကနၣ်ဘၣ် Rain Gold Karen Story Channel အံၤန့ၣ် မ့ၢ်ဘၣ်သူၣ်ဘၣ်သးန့ၣ်ဒီး ဟ့ၣ်ဂံၢ်ဟ့ၣ်ဘါပှၤလၢ subscribe, like ဒီး comment သ့န့ၣ်လီၤ. တၢ်တဲဖိလၢယဃုထၢထီၣ်လၢတနံၤညါအံၤန့ၣ် ဘၣ်ဃးဒီးဟံၣ်ဖိဃီဖိ စံးဘှါယ့တၢ်ဖံးတၢ်မၤသ့ၣ်တဖၣ် အဂ့ၢ်အကျိၤသ့ၣ်န့ၣ်လီၤ. မ့မ့ၢ်လၢဒီပုၢ်ဝဲၢ်တနီၤ ဃ့ထီၣ်ယၤလၢ အဲၣ်ဒိးဒိကနၣ်အံၤဝဲဒၣ် တၢ်နါအတံၤဘၣ်သးသ့ၣ်တဖၣ်န့ၣ်လီၤ. ဒီးတယံာ်ဘၣ်န့ၣ် ယကစးထီၣ်တဲက့ၤဝဲဒၣ် တၢ်နါအတံၤဘၣ်သး အကူာ်အစဲးသ့ၣ်တဖၣ်န့ၣ်လီၤ. ဒီးတနံၤညါအံၤဟီဒ်န့ၣ် ယကတဲဆိကဒီးဝဲဒၣ် ဖ့ၣ်ယၣ်မၢ တၢ်ဂ့ၢ်တၢ်ကဲထီၣ်သးနီၢ်ကီၢ်တယုၢ် ကဒီးမ့ၢ်ဘျီဒ်န့ၣ် လၢခါဆူမဲာ်ညါန့ၣ် လၢခံတယုၢ်ဒီးန့ၣ် ယကစးထီၣ်တဲကဒီးဝဲဒၣ် တၢ်နါအတံၤဘၣ်သးန့ၣ်လီၤ. ဒီးစံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်လၢ comment လီၤဒီးဃ့ထီၣ်ယၤတၢ်တဲဖိသ့ၣ်တဖၣ်န့ၣ်လီၤ. ဒီးစံးဘျုးဘၣ်သုဒိၣ်မးန့ၣ်လီၤ. ကဲ ဒ်လဲၣ်ဒ်လဲၣ်ဂ့ၤန့ၣ် ယၤတဂၤယကလံၤထီဒီးလံနီၤ. အဃိသတးဒီး တၢ်တဲဖိတယုၢ်အံၤလၢယဃုထၢထီၣ်အီၤန့ၣ် အခိၣ်တီမ့ၢ်ဝဲဒၣ် တဘျုးစဲၣ်မုၣ်ဖိတဂၤအဂ့ၢ်, ခီပညီန့ၣ် ပမ့ၢ်တဲအီၤဒ်ဒီး ကိညၣ်စဲၣ်မုၣ်ဖိတဂၤအဂ့ၢ်. ကဲ မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. ပိာ်မုၣ်ဖိအိၣ်ဝဲဒၣ်တဂၤ, ပိာ်မုၣ်ဖိတဂၤအံၤအမံၤလၢ ဝ့ၢ်ဝ့ၢ်ခ့ၣ်န့ၣ်လီၤ. ဒ်သိးဒီးအမံၤအသိးန့ၣ် ပိာ်မုၣ်ဖိတဂၤအံၤ အဲၣ်ဒိးအိၣ်ဝဲဒၣ်ဝ့ၢ်ဝ့ၢ်ဖိန့ၣ်လီၤ. ခီပညီန့ၣ် ပယီၤဖိတဲဒၣ်တၢ်လၢဝ့ၢ်ဝ့ၢ်န့ၣ်နီၤ, ဝ့ၢ်ဝ့ၢ်န့ၣ် အဲၣ်ဒိးအိၣ်လၢကစဲကဆှီ, အဲၣ်ဒိးအိၣ်သးမုာ်မုာ်ခုၣ်ခုၣ်, အဲၣ်ဒိးအိၣ်သးလၢစ့မ့ၢ်နီၤ. ခီပညီန့ၣ် ပယီၤတၢ်ကတိၤတဲဝဲဒၣ်န့ၣ်မ့ၢ်နီၤ, ဝ့ၢ်ဝ့ၢ်ခ့ၣ်. ပိာ်မုၣ်ဖိတဂၤအံၤဒ်သိးအမံၤအသိးန့ၣ်လီၤ. အကစၢ်န့ၣ် အဲၣ်ဒိးအိၣ်ဘၣ်သးလၢအပတီၢ်ထီထီ, ဒီးအဲၣ်ဒိးအိၣ်ဘၣ်သးဘီၣ်ဘီၣ်ညီညီန့ၣ်လီၤ. ပိာ်မုၣ်ဖိအမံၤလၢ ဝ့ၢ်ဝ့ၢ်ခ့ၣ်တဂၤအံၤ အဒိၣ်တၢ်အီၤဒီးဂ့ၤမး, ဘၣ်ဆၣ်သနာ်က့ အလဲၣ်ဒုးလဲၣ်တပှၢ်လီၤ. ဒီးမ့မ့ၢ်လၢညီတကပၤဟီဒုန့ၣ် ညီဂ့ၤမး. အဝဲန့ၣ် အဝဲမ့ၢ်ပိာ်မုၣ်တဂၤလၢ အဟးဃုအကွဲးဖးဒိၣ်, ဟးဃုဝဲဒၣ်တၢ်အီၣ်ဘၣ်အီဘၣ်လၢ အကွဲးဒိၣ်, အပတီၢ်ထီထီမးဒီး အဝဲဃုဝဲဒၣ် ဒီးအီၣ်ဝဲဒၣ်အကွဲးဖးဒိၣ်သ့ၣ်တဖၣ်အံၤန့ၣ်လီၤ. တမ့ၢ်ဆဲးကနါဘၣ်နီၤ, ခီပညီန့ၣ် ပကတဲဒ်လဲၣ်, အကွဲးဖးဒိၣ် တၢ်အီၣ်ဖးဒိၣ်န့ၣ်နီၤ, ဟးဆီကလဲၤအီၣ်ဝဲဒၣ်ပှၤပိာ်ခွါသ့ၣ်တဖၣ်န့ၣ်နီၤ, ပိာ်ခွါယိယိဖိမးန့ၣ် တဆွံလီၤဝဲဒၣ်လၢအစရီပူၤဘၣ်မ့ၢ်နီၤ, ဆွံလီၤဝဲဒၣ်လၢပိာ်ခွါန့ၣ် ကဘၣ်မ့ၢ်လၢတၢ်အိၣ်တၢ်ယၢၤလၢ ဒုးအီၣ်ဒုးအီန့ၢ်ဒီးပှ့ၤ, ဒုးကူဒုးသိးန့ၢ်, ဒီးဘၣ်ကါ ဒီးဘၣ်စဲးကဲး ပိာ်ခွါသ့ၣ်တဖၣ်န့ၣ်မး အဝဲဃုအီၣ်ဝဲဒၣ် ဃုဝဲဒၣ်အကွဲးဖးဒိၣ်သ့ၣ်တဖၣ်န့ၣ်န့ၣ်လီၤ. ဝ့ၢ်ဝ့ၢ်ခ့ၣ်တဂၤနီၤ, ပိာ်မုၣ်အနီၢ်ခိက့ၢ်ဂီၤဒီတဂၤလၢာ်န့ၣ်နီၤ, ဃံလၤဝဲဒီးလၢဝဲပှဲၤဝဲဒီး အညၣ်အီၤဒီးဝါဒိၣ်မးန့ၣ်လီၤ. မ့မ့ၢ်လၢအခိၣ်သၣ်ဂံၢ်ဆူၣ်အီၤဒုန့ၣ် လီၤတုၤဝဲဒၣ်လၢအခံခိၣ်ကၢလးန့ၣ်လီၤ. ဒီးဝ့ၢ်ဝ့ၢ်ခ့ၣ်န့ၣ် မ့ၢ်ဝဲဒၣ်ကလုာ်ဒူၣ်ဖိတဒူၣ်အကျါန့ၣ်လီၤ. အတၢ်စံးတၢ်ကတိၤ တၢ်ဟူးတၢ်ဂဲၤ တၢ်ဆၢထၢၣ်ဆ့ၣ်နီၤ တၢ်ပာ်မဲာ်ပာ်နါသ့ၣ်တဖၣ်န့ၣ်နီၤ, လီၤဂာ်ဒ်သိးဒီးအဝဲကီးပံာ်န့ၢ်ဃာ်, အဝဲတူၢ်န့ၢ်ဃာ်ဝဲဒၣ် မင်းသမီးမုၣ်, ခီပညီန့ၣ် Academy, ပှၤဂဲၤဒိနီၣ်ဂဲၤဒိမုၣ်သ့ၣ်တဖၣ် မင်းသမီးမုၣ် စဲးလဲးမုၣ်သ့ၣ်တဖၣ်အသိးန့ၣ်လီၤ. တဲဒၣ်အီၤဒီးလီၤအဲၣ် နံၤထီၣ်အီၤဒီးလီၤအဲၣ်နီၤ, ဆၢထၢၣ်ဆ့ၣ်နီၤဒီး ဘၣ်ပှၤသူၣ်ပှၤသးဖျါဃံဖျါလၤဝဲဒၣ်, ထုးန့ၢ်ဝဲဒၣ်ပိာ်ခွါသ့ၣ်တဖၣ် ပှၤဖုပှၢ်သ့ၣ်တဖၣ်, ပှၤနီၢ်ပျဲၢ်သ့ၣ်တဖၣ်နီၤ, ပှၤခွါကမဲသ့ၣ်တဖၣ်အသး ကိးဒံကိးဂၤဒဲးန့ၣ်လီၤ. ဝ့ၢ်ဝ့ၢ်ခ့ၣ်တဂၤအံၤ အတၢ်မၤဟီဒုန့ၣ် မ့ၢ်ဝဲဒၣ် ဆါအီၣ်တဘျုးန့ၣ်လီၤ. ကိညၣ်စဲၣ်ယၤဒီးနီၤ အိးထီၣ်ဝဲဒၣ်ကိညၣ်စဲၣ်ဒီး ဆါအီၣ်ဝဲဒၣ်တဘျုးန့ၣ်လီၤ. အဝဲမ့ၢ်သီဆ့ကၤဘိန့ၣ်နီၤ သီဝဲဒၣ်ဝါစဲးဒီး အဝဲသိးဝဲဒၣ်တၢ်အလွဲၢ်လၢဖျါဖျါဆဲးဆဲးဖိယါဒီးနီၤ, မ့မ့ၢ်ဆ့ကၤဝါစဲးအဝါန့ၣ်နီၤ လၢအဝါလိၤန့ၣ် ခီပညီန့ၣ် ဖီဂီၤ မ့တမ့ၢ်ဘၣ် ပလဲလိတၢ်သူတၢ်သၣ်ဂီၤလၢဖျါသူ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 လၢ အဆ့ကၤဝါဝါလိၤန့ၣ် ခီပညီန့ၣ်နီၤ လၢတၢ်အဝါလိၤန့ၣ် အသူမ့ၢ်ထီၣ်လီၤဒုန့ၣ် နကွၢ်အီၤ ဖျါဆဲးဘၣ်နမဲာ်တထံၣ်ဃီလီၤတမ့ၢ်ဧါနီၤ. ဝ့ၢ်ဝ့ၢ်ခ့ၣ်န့ၣ် ဟးလူၤဃုသိးဝဲဒၣ် တၢ်ကူတၢ်သိးလၢပှၤကွၢ်အီၤတထံၣ်ဃီန့ၣ် ပှၤထံၣ်အီၤ ဖျါလီၤလဲကြုၢ်လၢပှၤကျါပူၤ တထံၣ်ဃီ, အဝဲဃုသိးဝဲဒၣ် တၢ်ကူတၢ်သိးဝါစဲးသ့ၣ်တဖၣ် ဒ်န့ၣ်စ့ၢ်ကီးန့ၣ်လီၤ. ဘျီဒုန့ၣ် ဝ့ၢ်ဝ့ၢ်ခ့ၣ်တဂၤအံၤ အတမ့ၢ်မုၣ်ကနီၤဖိလၢၤဘၣ်, မ့ၢ်ဝဲဒၣ်ပှၤမုၢ်ပှၢ်တဂၤန့ၣ်လီၤ. ခီပညီန့ၣ် မုၣ်ကမဲတဂၤယါဒီးနီၤ, အလီၤဖးဒီးအဝၤဝံၤလံ. စးထီၣ်လၢအလီၤဖးဒီးအဝၤဝံၤန့ၣ်နီၤ, အတဟံးလၢအဝၤနီတဂၤလၢၤဘၣ်. အဝဲတမၤလၢအဝၤလၢၤဘၣ်. ဘၣ်ဆၣ်သနာ်က့ အဝဲဃုအီၣ်က့ၤဝဲဒၣ် အကွဲးဖးဒိၣ်ဒ်သိးပမုၢ်ကၢၢ်န့ၣ်မးနီၤ, တဲဝဲဒၣ် ဟးဃုအီၣ်က့ၤဝဲဒၣ် ဟးဃုက့ၤဝဲဒၣ်အကွဲးလၢ ကကဲထီၣ်တၢ်ဘျုးတၢ်ဖှိၣ်ကျိၣ်ဖိစ့ဖိကဟဲနုာ်လၢအဂီၢ်သ့ၣ်တဖၣ်န့ၣ်လီၤနီၤ. ပကတဲလၢ ဝ့ၢ်ဝ့ၢ်ခ့ၣ်တဂၤအံၤနီၤ, အမုၢ်ပှၢ် မုၣ်ကမဲ လီၤဖးဒီးအဝၤ, ဝၤအိၣ်တ့ၢ်တဘျီဘၣ်ဆၣ်သနာ်က့န့ၣ်နီၤ, မ့မ့ၢ်ပှၤနီၢ်ပျဲၢ်ဖိ ဖိသၣ်ခွါနီၤ, ဖုလံၤဖုပှၢ် ခွါကမဲသ့ၣ်ယါယါဒီးနီၤ, ဟဲပှ့ၤအီၣ်တဘျုးညါန့ၣ်နီၤ, ပှဲၤကတံၤမးမးလီၤနီၤ, လၢအစဲမဲာ်ညါန့ၣ်နီၤ, ပှၤပိာ်ခွါသ့ၣ်တဖၣ်န့ၣ် ဟဲပှ့ၤအီၣ်တဘျုးတၢ်ဒီးဒီး တဲသကိးတၢ်ဒီးအီၤယါဒီး ဘၣ်ကနီၤနီၤ တဲဒၣ်ဒုး တပူၤဒီးတၢ်သ့ၣ်တဖၣ်န့ၣ်ဘၣ်မးနီၤ, အဲၣ်ဒိးတဲဒၣ်န့ၣ် အခီပညီကလဲၣ်န့ၣ် မ့မ့ၢ်လၢဝ့ၢ်ဝ့ၢ်ခ့ၣ်အီၤဒုးဒီး အီၣ်ဘၣ်လီၤယါဒီးနီၤ, ခီပညီန့ၣ် န့ၢ်ဘၣ်စ့ယဲဆါတဘျုးအီၤဒီး မုာ်ယဲဝဲ follow ဝဲယကန့ၣ်ယါဒီးနီၤ. ဖဲတယံာ်ဒံးဘၣ်ခါန့ၣ်မးန့ၣ်နီၤ, ဝ့ၢ်ဝ့ၢ်ခ့ၣ်တဂၤ အဝဲဃုဝဲဒၣ်အကွဲးဖးဒိၣ်န့ၢ်တကွဲးနၤဧၢနီၤ. ဖဲတယံာ်ဒံးဘၣ်န့ၣ်မး အကွဲးဖးဒိၣ်ဝဲအံၤဒုးန့ၣ် ကဲဒၣ်တၢ်သးပှၢ်တဂၤမး တဲဝဲဒၣ်, အဟးတွဲဒီးတၢ်သးပှၢ်တဂၤနီၤ, တၢ်သးပှၢ်တဂၤအံၤ အလံၤမးအိၣ်လံ တဲဝဲဒၣ်, ဝ့ၢ်ဝ့ၢ်ခ့ၣ်တွဲဒီးအီၤန့ၣ်မးနီၤ. ဘၣ်ဆၣ်သနာ်က့ တၢ်သးပှၢ်တဂၤအံၤဒုး အကျိၣ်အါစ့အါမး ကဲဝဲဒၣ်သထ့တဂၤယါဒီးနီၤ. အခါအံၤန့ၣ်နီၤ, ဝ့ၢ်ဝ့ၢ်ခ့ၣ်တဂၤ မ့ၢ်ဟဲလၢအတဘျုးစဲန့ၣ်မးနီၤ, ဟဲဒိးဝဲဒၣ်ဒီး ဆိုင်ကယ် န့ၣ်လီၤ. ဆိုင်ကယ် တခိၣ်လၢအဒိးဝဲအံၤနာ်က့သ့ၣ်န့ၣ်နီၤ, ပှၤတဲဝဲဒၣ်လၢ တၢ်သးပှၢ်တဂၤန့ၣ် ပှ့ၤန့ၢ်အီၤလီၤမးနီၤ. အတွဲလိာ်သးဒီး တၢ်သးပှၢ်တဂၤန့ၣ်တယံာ်ဘၣ်နီၤ, မ့ၢ်ဒ်လဲၣ်ဒ်လဲၣ်ဒုးတဲတဘၣ်ဘၣ်, တထံၣ်ဟးထီၣ်ဟးလီၤဒီး တထံၣ်ဟးတွဲလိာ်သးဒီး ဝ့ၢ်ဝ့ၢ်ခ့ၣ်လၢၤဘၣ်. ဝ့ၢ်ဝ့ၢ်ခ့ၣ်တဂၤအံၤနီၤ, အဆါတဘျုးတခါမးတကးဘၣ်နီၤ, ပှၤဟဲပှ့ၤအီၣ်ဒၣ်အကျါသ့ၣ်တဖၣ်န့ၣ်နီၤ, အဝဲကွၢ်ဝဲဒၣ်မးနီၤ, အဝဲတယာ်ဝဲဒၣ်, တၢ်ပိာ်ခွါတဂၤအံၤဒုး တၢ်ကအိၣ်လီၤ, တၢ်သးပှၢ်တဂၤအံၤဒုး တၢ်အိၣ်တၢ်ယၢၤလီၤ, ပှၤဝဲဒုး ယမ့ၢ်အီၣ်တပစးဒုးကန့ၢ်နၤနီၤ. အဝဲကွၢ်ဝဲဒၣ် အဝဲဃုထၢဝဲဒၣ် ပှၤဒ်န့ၣ်သ့ၣ်တဖၣ်န့ၣ်ယါဒီးနီၤ, ပိာ်ခွါဒ်န့ၣ်သ့ၣ်တဖၣ်န့ၣ်ယါဒီး တဘျီတခီၣ်န့ၣ်နီၤ, ဝ့ၢ်ဝ့ၢ်ခ့ၣ်န့ၣ် ဆါတဘျုးမးတကးဘၣ်နီၤ, အလဲၤမ့ၢ်တဘၣ်ဘၣ်န့ၣ် အဝဲကွၢ်ဝဲဒၣ်ပိာ်ခွါလၢတၢ်အိၣ်ထီၣ်တစဲးတမှဲၤလံန့ၣ်နီၤ, အဝဲဒိးထီၣ်ပိာ်ဝဲဒၣ်ပှၤ ဆိုင်ကယ် ခံလံ, တဘျီတခီၣ်ပာ်ပိာ်လၢပှၤကါပူၤလံနီၤ, တဘျီတခီၣ် ပှၤစ့မ့ၢ်အိၣ်ဖဲတစဲးတမှဲၤ ဆိးသဝံးအီၣ်ဝဲမ့ၢ်န့ၢ်တဘျီဂီၢ်နာ်က့သ့ၣ်န့ၣ်နီၤ, အဝဲပျးဝဲလီၤ. တဘျီတခီၣ်န့ၣ် ပာ်ပိာ်လၢပှၤလ့ၣ်ယီၢ်အခံဒီးလံနီၤ. ဘျီဒုန့ၣ်နီၤ, အတဲဝဲဒၣ်လၢ တၢ်လၢပှၤကညီန့ၣ် ကဘၣ်အိၣ်ဒီးတံၤသကိးမးနီၤ, ကဘၣ်ရ့တံၤရ့သကိး, တၢ်လၢပှၤကညီန့ၣ် ပအိၣ်မူဒၣ်အံၤန့ၣ် ပအိၣ်မူဒီးပခိၣ်ပဃၢၤ, ပအိၣ်မူဒၣ်အံၤလၢပှၤတဝၢပူၤတမ့ၢ်ဧါ. အဃိသတးဒီး တၢ်ရ့တံၤရ့သကိး, တၢ်ရ့တံၤရ့သမုၣ်သကိးဒုးကဘၣ်အိၣ်လီၤသု. တၢ်ကတိၤဝဲအံၤန့ၣ် မ့ၢ်ဝဲဒၣ်တၢ်ကတိၤတဖျၢၣ်လၢ ဝ့ၢ်ဝ့ၢ်ဒီသဒၢလီၤအသးဒီး အသူညီနုၢ်ဝဲဒၣ်န့ၣ်လီၤ. အူထူ, ပှၤမံၤလၢအူထူတဂၤအံၤန့ၣ်နီၤ, လၢညါခါန့ၣ် အဝဲန့ၣ်နီၤ ဟးဆီၣ်ဆါအီၣ်ထံမးနီၤ. ပှၤဆီၣ်ဆါအီၣ်ထံသ့ၣ်န့ၣ် ဒီပုၢ်ဝဲၢ်သ့ၣ်ကထံၣ်ဘၣ်တဘျီဘျီယၤမးနီၤ. မ့မ့ၢ်လၢလာ်န့ၣ် တမ့ၢ်ဟးတီဒီးကါဘျီဒုန့ၣ် ဟးဆါထံတမ့ၢ်ကန့ၣ်ဘၣ်နီၤ, နးတပှၢ်လီၤ. ပှၤဆီၣ်ဝဲဒၣ်လၢလ့ၣ်ပူၤမးနီၤ, ပှၤလဲၤမၤပှဲၤထီၣ်ပှဲၤတပိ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  မ့တမ့ၢ်ဘၣ်န့ၣ် လၢတၢ်ကံၢ်ပိဖးဒိၣ်ဘျီဒုန့ၣ် ပှၤမၤဖျိန့ၢ်တဆူ, အပူၤတဆူန့ၣ်နီၤ ပှၤဆွံတံၢ်ဃာ်ဒီးသ့ၣ်ကုာ်တကုာ်မးနီၤ. မ့ၢ်လဲၤတုၤလၢပှၤဟံၣ်မးဒီးထုးလီၤဝဲသ့ၣ်ကုာ်ဘျီဒုန့ၣ်နီၤ, ပှၤဘိလီၤဝဲဒၣ်လၢပိာ်မုၣ်သ့ၣ်နၤသ့ၣ်မးနီၤ, လၢလာ်န့ၣ် ဟးဆါဝဲဒၣ်ထံယါန့ၣ်ယါဒီးနီၤ. အူထူ, အူထူတဂၤ လၢအပူၤကွံာ်လၢညါခါန့ၣ် အဝဲမ့ၢ်ပှၤတဂၤလၢ ဟးဆါအီၣ်ထံန့ၣ်လီၤ. တကးဒံးဘၣ်န့ၣ် အယီၢ်တၢ် အဝံငါတၢ် အတီငါတၢ်စ့ၢ်ကီးန့ၣ်လီၤ. ဘျီဒ်န့ၣ် ကယဲၢ်မ့ၢ်တၢ်ဖံးတၢ်မၤ ကြုံရာကျပန်း မ့ၢ်နီၤ, ကယဲၢ်မ့ၢ်တၢ်မၤအိၣ်န့ၣ် အဝဲမၤဝဲဒၣ်ခဲလၢာ်စ့ၢ်ကီးန့ၣ်လီၤ. လၢခံဘျီဒ်န့ၣ်နီၤ အူထိတဂၤန့ၢ်ဝဲဒၣ်ဒီးအသမူသကိး အသကိးဂ့ၤအဃိသတးဒီးနီၤ ဟးပျးဝဲဒၣ်လၢၢ်လၢအံၤလၢန့ၣ်ဒီးနီၤ အူထိတဂၤ ကဲထီၣ်ဝဲဒၣ် ပှၤလၢၢ်ပွဲစား မ့ၢ်နီၤ, ပှၤမၤအီၣ်လၢၢ်တဂၤယါဒီးနီၤ. ပကဘၣ်တဲလၢ အူထိတဂၤအံၤ အဝဲစးထီၣ်မၤဝဲဒၣ်လၢၢ်အတၢ်ဖံးတၢ်မၤအံၤန့ၣ်နီၤ ဘၣ်ဒီးအတၢ်အကၠိပ့အီၤမ့ၢ်နီၤ, အတၢ်ဘၣ်ဘျုးဘၣ်ဖှိၣ်ဒီးအီၤယါဒီး အဝဲစးထီၣ်ဖီၣ်ဝဲဒၣ်လၢလၢၢ်အယါမ့ၢ်နီၤ, လၢၢ်ဖိဆံး, လၢခံဘျီဒ်န့ၣ်နီၤ အဝဲစးထီၣ်ဖီၣ်က့ၤဝဲဒၣ်လၢလၢၢ်လၢအဒိၣ်ထီၣ်လၢအပှ့ၤဒိၣ်ထီၣ်နီၤ, တုၤလၢအဝဲဖီၣ်ဝဲဒၣ်လၢၢ်လၢအပတီၢ်ထီထီၣ်ထီထီၣ်ဘျီဒ်န့ၣ်နီၤ အတၢ်အောင်န့ၢ်အီၤမး အတၢ်ဖျိန့ၢ်အီၤတဘျီဘျီဒ်န့ၣ်နီၤ အူထိတဂၤအံၤ မၠးဝဲဒၣ်အကလီၢ်လၢအကယၤညါန့ၣ်လီၤ. အတၢ်အိၣ်မူန့ၣ်နီၤ စးထီၣ်ဆီတလဲထီၣ်အသးဖဲန့ၣ်တထံၣ်ဃီန့ၣ်လီၤ. အခါအံၤန့ၣ်နီၤ ပှၤတကိးလၢထံကစၢ်အူထိ ပှၤယီၤတၢ်ဖိအူထိလၢၤဘၣ်နီၤ, အခါအံၤပှၤကိးအီၤလၢသထ့ boss အူထိန့ၣ်လီၤ. အခါအံၤနီၤ အဝဲအိၣ်ဒီးအတၢ်ဖံးတၢ်မၤအစံးဘှါယ့သ့ၣ်တဖၣ် အမုၢ်ကျိၤဝဲၤကွာ်သ့ၣ်တဖၣ်န့ၣ်လီၤနီၤ. ဘၣ်ဃးဒီးဆါပှ့ၤကါဆါကါနီၤ, ဘၣ်ဃးဒီးပှၤထီထီၣ်ဝဲဒၣ် TV ပှၤကွၢ် TV စလီရၢၢ်န့ၣ်မ့ၢ်နီၤ, ဒီးဘၣ်ဃးဒီးဟံၣ်ပူၤစ့ၣ်ကၣ် ပစ္စည်းပရိဘောဂ ဒ်သိးဟံၣ်ပူၤဃီပူၤ ပှၤဆဲးဃံဆဲးလၤထီၣ် ကလဲၤထၢ sofa သ့ၣ်နၤသ့ၣ်ဧါန့ၣ်မ့ၢ်နီၤ, အဝဲမၤဝဲဒၣ်စံးဘှါယ့သ့ၣ်တဖၣ်န့ၣ်ခဲလၢာ်ဒီး တၢ်လၢအူထိန့ၣ်နီၤ တမ့ၢ်အဖိသၣ်ခွါဘၣ်, အိၣ်ဝဲဒၣ်ဒီးအဖိသၢဂၤ, ဖိသၢဂၤအပၢ်ယါဒီးနီၤ. အခါအံၤ အူထိတဂၤ အိၣ်ဒီးအမါအဖိအိၣ်သၢဂၤ ဘၣ်ဆၣ်သနာ်က့န့ၣ်နီၤ လၢအစုလိၤန့ၣ် ကျိၣ်ဖိစ့ဖိသ့ၣ်တဖၣ် သၣ်ထီၣ်ဖီထီၣ်ဝဲဒၣ်အါအါဂီၢ်ဂီၢ်အဃိသတးဒီးနီၤ ပိာ်မုၣ်ဖိသ့ၣ်တဖၣ်န့ၣ်နီၤ ကွၢ်အီၤကျ့ၣ်အီၤဘျးဘျးဘျးဒီး အဲၣ်ဒိးဟဲမၤဃုာ်အီၤ အဲၣ်ဒိးဟဲမၤဘူးအီၤန့ၣ်လီၤ. ဒီးမ့ၢ်ပှၤတဂၤလၢအိၣ်သူၣ်ဖှံသးညီဒီး ခီပညီန့ၣ် တဲလီၤသးလၢ အိၣ်မုာ်မုာ်ခုၣ်ခုၣ်, အိၣ်မူခါ အီၣ်ဝံၣ်ဝံၣ် အီၣ်ဘဲဘဲ အီၣ်ကးကး မ့ၢ်သံဘျီဒုန့ၣ် ဝံၤလီၤယၤဒီးနီၤ. မ့ၢ်လဲၤလၢတၢ်အီၣ်စဲၣ်သ့စဲၣ်လၢဘါလၢ night club န့ၣ်နီၤ, ပှၤလဲၤထီၣ်ဒုးလ့ၤထီၣ်ပိာ်မုၣ်အဖဲမးနီၤ, ခီပညီန့ၣ် ဖီကွီၤယၤဒီး ဖဲဝဲလဲၣ် sorry နီၤ, ဖီကွီၤလၢပှၤပာ်လီၤလၢ ပှၤကဒုးလ့ၤထီၣ်ပိာ်မုၣ်အသးဝံၣ်တၢ်သ့ၣ်တဖၣ်ယၤဒီးနီၤ, လ့ၤထီၣ်နၤအံၤသ့ၣ်န့ၣ်နီၤ ဖီန့ၣ်အိၣ်ဒီးအပှ့ၤအမျိုးမျိုးဒံး, ဖီတကွီၤတကွီၤန့ၣ်နီၤ, ဘၣ်ဆၣ်သနာ်က့ မ့မ့ၢ်အီၤဒီး ယွ့ဝဲဒၣ်ဖီကွီၤလၢအပှ့ၤဒိၣ်ကတၢၢ်မးလီၤ, လဲၤဒုးဖျီၣ်ထီၣ်ပိာ်မုၣ်လၢအစဲးဝဲ အဒိၣ်ကတၢၢ်တဂၤယၤဒီးနီၤ. မ့ၢ်ဘၣ်တဲစးထီၣ်ဖဲန့ၣ်နီၤ, အဝဲဟီဒုန့ၣ် အဝဲအီၣ်ဝဲဒၣ်တဘျုးဝံၣ်မးနီၤ, တဘျုးန့ၣ် လၢၤတမီၢ်သံးထီၣ်တမီၢ်နီၤ, တပတုာ်နီတထံၣ်ဘၣ်, ထူဖှဲးပၠးတၢ်ထွံၣ်မးထွံၣ်, ဒီးအဝဲကဲဝဲဒၣ်ပှၤအီၣ်တဘျုး ပှၤစဲးတဘျုးဖိတဂၤဒီး တိၢ်လိာ်သးဒီးပှၤဆါတဘျုးဖိတဂၤဒီး ကဲလိာ်သး ဘၣ်လိာ်သးဒိၣ်မးယၤဒီးနီၤ. အူထိ အဝဲမၤမနုၤဒုမနုၤဒုလဲၣ်န့ၣ်နီၤ, အမါသ့ၣ်ညါခဲလၢာ်လီၤ. အမါနာ်က့ၤသ့ၣ်ဒီး အိၣ်ဒီးနၢ်ကုဒီးမဲာ်ချံတမ့ၢ်ဧါ. ဘၣ်ဆၣ်သနာ်က့ တၢ်လၢအူထိတဂၤအံၤ ဘၣ်လၢအကၢၣ်ထီၣ်မးနီၤ, ခီပညီအတၢ်ဘူၣ်ဂ့ၤအဆၢကတီၢ်မးနီၤ. အဃိသတးဒီး တၢ်လၢအဝဲကူၣ်ထီၣ်ဖးလီၤတမံၤလၢ်လၢ်န့ၣ် ကဲထီၣ်လိၣ်ထီၣ်ဒီး ကျိၣ်ဖိစ့ဖိသ့ၣ်နာ်က့ၤသ့ၣ်န့ၣ်နီၤ ဖီထီၣ်သၣ်ထီၣ်လၢအစုညါသးလိၤအါမး. အဃိသတးဒီးအမါန့ၣ်နီၤ အမါန့ၣ်ပာ်သူၣ်ပာ်သးလၢ ယဝၤတဂၤ လၢတၢ်ချၢဒုး ကွၢ်လၢကမၤဘၣ်သးန့ၣ် မၤဒၣ်ဝဲမး, မ့ၢ်တဟးက့ၤကိးပိာ်မုၣ်လၢဟံၣ်ပူၤဘၣ်န့ၣ် ဘၣ်လီၤယၤဒီးနီၤ. အမါန့ၣ်ပာ်သးဒ်သိးဒီး မဲာ်တထံၣ်တၢ်ဘၣ် နၢ်တဟူတၢ်ဘၣ်ဒီး အိၣ်ဝဲဒၣ်ဒ်သိးဒီး အတသ့ၣ်ညါတၢ်နီတမံၤဘၣ်န့ၣ်လီၤ. အဝဲမ့ၢ်စးဘၣ်ဖုးအဝၤ, အဝဲမ့ၢ်တဲဘၣ်ဖုး မ့ၢ်သံကွၢ်ဘၣ်ဖုးမးနီၤ, အဝဲမ့ၢ်မၤကန့ၣ်အီၤဒီး ကကဲထီၣ်တၢ်အ့ၣ်လီၤလီၤ. တမ့ၢ်တၢ်လီၤတိၢ်လီၤဆီနီတမံၤယဲၢ်ဘၣ်. ခဲကီးဒီးကကဲထီၣ်တၢ်အ့ၣ်လီၤဆိးက့ဒီး အ့ၣ်လိာ်သးဝၤလိာ်သး ဒီမါဝၤလီၤမုၢ်လီၤဖး ကကဲထီၣ်ဒ်န့ၣ်လီၤ. အဃိသတးန့ၣ်နီၤ အမါန့ၣ် တတဲတၢ်နီတမံၤဘၣ်ဒီး အိၣ်ဝဲဒၣ်ဃဲးန့ၣ်လီၤ. မ့မ့ၢ်လၢ မၢ်ဝ့ဝ့ဟီဒုန့ၣ်နီၤ စးထီၣ်ဖဲအတိၢ်လိာ်သးဒီး အူထိန့ၣ် လၢအပူၤကွံာ်အဝဲတွဲဝဲဒၣ် အသးပှၢ်မ့ၢ်ဂ့ၤနီၤ, ဖိသၣ်မ့ၢ်ဂ့ၤ, နီၢ်ပျဲၢ်မ့ၢ်ဂ့ၤ, ခွါကမဲမ့ၢ်ဂ့ၤမးနီၤ, တၢ်လၢအဝဲတွဲတ့ၢ်ဝဲဒၣ်လၢညါသ့ၣ်တဖၣ်န့ၣ် အဝဲတမၤဘူးနီတဂၤလၢၤဘၣ်နီၤ. အဝဲဖျးက့ၤဝဲဒၣ်အစဲးနီၤ, အဝဲအိၣ်ဝဲဒၣ်က့က့စ့စ့ညါဒီး ဘျီဒုန့ၣ်နီၤ လၢအတၢ်အိၣ်မူပူၤန့ၣ် အိၣ်ထီၣ်မးအိၣ်ထီၣ်လီၤနီၤ. ဘျီဒုန့ၣ် ပာ်ဖျါထီၣ်ဝဲဒၣ်အတၢ်အဲၣ်တၢ်ကွံတၢ်ကဟုကယာ်သ့ၣ်တဖၣ် လၢအိၣ်ထီၣ်အဂီၢ်ခဲလၢာ်ခဲဆ့န့ၣ်လီၤနီၤ. မ့မ့ၢ်လၢအိၣ်ထီၣ်နာ်က့သ့ၣ်ကန့ၢ်ဝဲလဲၣ်နီၤ, အဝဲပှ့ၤန့ၢ်ဝဲဒၣ်ထူဖိလွဲဖိနီၤ, တၢ်ကူတၢ်သိးနီၤ, စဲးဘီး ဆိုင်ကယ် မ့ၢ်နီၤ, ပှ့ၤန့ၢ်ဝဲဒၣ်ညါနီၤ, ကယဲၢ်မ့ၢ် ဝ့ၢ်ဝ့ၢ် ဃ့ဟီၤလိၣ်ဘၣ်သ့ၣ်တဖၣ်န့ၣ်နီၤ, အဝဲပှ့ၤဝဲဒၣ်န့ၣ် အစုညီမးနီၤ, စ့န့ၣ် ဟ့ၣ်လီၤညါန့ၣ် ဟူးမးဟူး ဟီၣ်မးဟီၣ် ဒ်သိးပှၤလူလီၤထံအသိးန့ၣ်လီၤ. တဲဝဲဒၣ် မ့မ့ၢ်လၢအိၣ်ထီၣ်ဟီဒုန့ၣ်နီၤ, အဝဲအဲၣ်ဝဲဒၣ်တၢ်မုာ်လၤသးကွံတၢ်သ့ၣ်တဖၣ်အံၤ ဘၣ်ဆၣ်သနာ်က့န့ၣ်နီၤ, မ့မ့ၢ်လၢအမါဒီးအဖိဒု အဝဲပာ်တီၢ်ဝဲဒၣ်အသးတတိၤဘၣ်နီၤ, အဝဲကလူၤသးမၤတၢ်တုၤဒၣ်လဲာ်လၢ အကပာ်တီၢ်အဖိအမါဒု အဝဲတပာ်သူၣ်ပာ်သးဒ်န့ၣ်ဘၣ်နီၤ, အဝဲ ခီပညီန့ၣ် အဝဲတမုၢ်လၢ်တပာ်လီၤအသးဒ်န့ၣ်ဘၣ်ယါဒီးနီၤ, မ့မ့ၢ်ဘၣ်ဃးထီၣ်ဒီးအဖိအမါဒု ကအဲၣ်ဝဲဒၣ်တုၤလၢအသံတစုလီၤယါဒီးနီၤ. အခါအံၤနာ်က့သ့ၣ်န့ၣ်နီၤ, စးထီၣ်န့ၢ်ဒီးအမါတုၤလၢအခါအံၤန့ၣ် အဖိအိၣ်သၢဂၤလံက့တမ့ၢ်ဧါ. မ့ၣ်အူအလုၢ် မ့ၣ်အူအခုၣ်သ့ၣ်တဖၣ်မ့ၢ်ထီၣ်ဒု မ့ၣ်အူအပူၣ်ဒုကဘၣ်အိၣ်နီၤ, မ့ၣ်အူဒုကဘၣ်ကဲၤတကၠိၣ်ကၠိၣ်. ပမ့မ့ၢ်ပှၤဒူလၢၢ်ခိၣ်ဖိ, ပမ့မ့ၢ်ပှၤဟီၣ်ခိၣ်ဖိ, ပမ့မ့ၢ်ပှၤကညီသပှၢ်ကတၢၢ်န့ၣ် ပတပူၤဖျဲးဒီး တၢ်ကီတၢ်ခဲ ပြဿနာ သ့ၣ်တဖၣ်နီတဂၤဘၣ်နီၤ. ဝ့ဝ့အတၢ်သူၣ်လီသးကွံအလီၤပာ်သ့ၣ်တဖၣ်အံၤန့ၣ်နီၤ, တပတုာ်ဝဲထဲန့ၣ်ဘၣ်ဒီး အတၢ်သူၣ်လီသးကွံလီၤပာ်သ့ၣ်တဖၣ်အံၤ ထီၣ်တုၤဝဲဒၣ်လၢအခိၣ်ဒိသၣ်အလိၤန့ၣ်လီၤ. ခီဖျိလၢအတၢ်လီၤပာ်သ့ၣ်တဖၣ်ထီၣ်တုၤလၢအခိၣ်ဒိသၣ်လိၤအဃိသတးဒီး တၢ်သ့ၣ်တဖၣ်အံၤန့ၣ် ကဲထီၣ်ဝဲဒၣ် ပြဿနာ မ့ၢ်နီၤ, တၢ်သဘံၣ်သဘုၣ်တၢ်ကီတၢ်ခဲအစးထီၣ်အသးန့ၣ်လီၤ. ဝ့ဝ့ အဝဲအဲၣ်ဒိးန့ၢ်ကဲထီၣ်ဘၣ်သးအိၣ်ထီၣ်အမါ တရားဝင် အမါနီၢ်ကီၢ်န့ၣ်လီၤ. ဒီးအဝဲအဲၣ်ဒိး သိမ်းပိုက် ဝဲဒၣ်, အဝဲအဲၣ်ဒိးပၢဝဲဒၣ် ဝ့ထီၣ်အတၢ်ထူးတၢ်တီၤ တၢ်လၢဝ့ထီၣ် ပိုင်, ဝ့ထီၣ်အတၢ်လီၢ်တၢ်ကျဲ ကျိၣ်ဖိစ့ဖိသ့ၣ်တဖၣ်န့ၣ် အဲၣ်ဒိးပၢဝဲဒၣ် အဲၣ်ဒိးဒိးန့ၢ်ဘၣ်ဝဲဒၣ်ခဲလၢာ်န့ၣ်လီၤ. ဝ့ၢ်တဂၤ ဘၣ်ယိၣ်ဝဲဒၣ်လၢအကဘၣ်ဆူဝဲဒၣ် အိၣ်ထီၣ်အဃိသတးဒီး အဝဲဘၣ်ဟးတွဲထီၣ်တွဲလီၤ ဘၣ်ဟးခူသူၣ်ခူလံာ်န့ၣ် လၢအသးပူၤန့ၣ် မၤသးဒ်သိးဒီးအသူၣ်တမံအသးတမုာ်ဘၣ်အီၤဘၣ်န့ၣ်လီၤ. ဘၣ်တနံၤ ဝ့ၢ်ဝ့ၢ်ဒီးအိၣ်ထီၣ်ခံဂၤ အဝဲသ့ၣ်အဲၣ်လိာ်သးလၢလီၢ်မံခိၣ် မုၣ်ခွါတၢ်အဲၣ်ဝံၤဘျီဒုဒီး ဖဲလၢအဝဲသ့ၣ်အိၣ်ဘှံးအဆၢကတီၢ်န့ၣ် ဝ့ၢ်ဝ့ၢ်န့ၣ် တဲဝဲဒၣ်အိၣ်ထီၣ်လၢ ကၠီအိၣ်ထီၣ်ဧၢ, ပဖျီသးဟီယၤဧါ. အါ, ဝ့ၢ်ဝ့ၢ်ဧၢ, ဖျီသးကသ့ဝဲလဲၣ်. ပအိၣ်ခူသူၣ် ပအိၣ်ခူလံာ်ဒ်အံၤနာ်က့သ့ၣ်န့ၣ် ကၠီမၤန့ၢ်တၢ်လၢနဂီၢ်ခဲလၢာ်လီၤမ့ၢ်ဧါ. ကၠီထောက်ပံ့နၤခဲလၢာ်လီၤမ့ၢ်ဧါ. ကၠီကွၢ်ထွဲနၤခဲလၢာ်လီၤဒီး နလိၣ်ဘၣ်ထူဒီးထူ, နလိၣ်ဘၣ်စ့ဒီးစ့, ကၠီမၤစၢၤနၤခဲလၢာ်လီၤဒီး တမ့ၢ်ဧါ. မ့ၢ်ဒုးမ့ၢ်မး ကၠီကိးထီ, ဘၣ်ဆၣ်သနာ်က့ဧါ, ဒ့မုၣ်ဝ့ၢ်ဟီဒုန့ၣ်ဧါ, ဒ့မုၣ်ဘၣ်ဟးအိၣ်ခူသူၣ်ခူလံာ် ဘၣ်ဟးမံခူသူၣ်ထဲနၤ ခူလံာ် ခူသူၣ်ခူလံာ်ယကါအံၤ, တမုာ်ဘၣ်ယၤလၢၤဘၣ်, ဘၣ်ယၤဃံးဘၣ်ယၤ, စံးဘၣ်ယၤဒၣ်ဒုး ယကသါမးတဘျဲဘၣ်. အဃိသတးန့ၣ်ဧါ, ကၠီအိၣ်ထီၣ်ဧၢ, ယအဲၣ်ဒိးဟးထီၣ်ဟးလီၤထဲနၤဖျိဖျိဖျါဖျါ, ဒီးပှဲၤဒီးတၢ်သူၣ်သဘျ့သးသဘျ့လံမး. တမ့ၢ်ဘၣ် ဝ့ၢ်ဝ့ၢ်ဧၢ, ယတဲနၤဝံၤလံတမ့ၢ်ဧါ, ယၤန့ၣ်တမ့ၢ်ယဖိသၣ်ခွါဘၣ်. ယအိၣ်ဒီးယမါဒီးယဖိ, ယဖိဒီးယမါအတၢ်ကမၣ်တအိၣ်နီတမံၤဘၣ်. ယမ့ၢ်ပာ်တီၢ်အီၤဒ်အံၤန့ၣ် အဝဲသ့ၣ်ကမၤသးဒ်လဲၣ်. ယမၤဒ်န့ၣ်ယသးတတိၤဘၣ်. မ့မ့ၢ်လၢဝ့ၢ်ဝ့ၢ်ဟီဒုန့ၣ်နီၤ တဲထီၣ်ဝဲဒၣ်လၢ ဟၢ, ကၠီထီန့ၣ်, ကၠီအိၣ်ထီၣ်သ့ၣ်, နၤတဂၤယမ့ၢ်တဲနၤန့ၣ် နတဲက့ၤယၤကါအံၤမးမးလီၤ. တနံၤညါအံၤန့ၣ် လီၢ်ခံကတၢၢ်လီၤနီၤ ယကစးနၤ, နတၢ်ဆၢတဲာ် နတၢ်ကတိၤလၢနတဲယၤသ့ၣ်တဖၣ်န့ၣ် နတဘှီလၢၤယၤ. ကၠီအိၣ်ထီၣ်ဧၢ, အခါအံၤန့ၣ်ဧါ, ဝ့ၢ်, ဝ့ၢ်ဒၢထီၣ်လံ. ခီဖျိလၢဝ့ၢ်လိၤတဟဲလၢၤဘၣ်အဃိသတးန့ၣ် ဝ့ၢ်ဆဲးကွၢ်ဘျီဒုန့ၣ် မ့ၢ်လံ, မ့ၢ်လံ ဝ့ၢ်ဒၢထီၣ်လံ, ဝ့ၢ်ဒၢထီၣ်န့ၢ် 3 လါလံ ကၠီအူထူ. နၤဒ်လဲၣ်နတဲ, ယတဲပာ်စၢၤနၤဝံၤလံမ့ၢ်ဧါ, တချုးလၢပအိၣ်ဃုာ်လိာ်သးဘၣ်န့ၣ် ယမၢနအီၣ်ကသံၣ်မးမးလီၤတမ့ၢ်ဧါ. တမ့ၢ်ဘၣ် ကၠီအူထူဧၢ, တၢ်နၤဒီးယၤပထံၣ်လိာ်သးဘျီဒုန့ၣ် ယအဲၣ်နၤဒိၣ်ဘျီဒု တၢ်သီၣ်ထီၣ်တၢ်ဘျီ ယသးပ့ၤနီၣ်အီၣ်လီၤကသံၣ်က့ၤ, ယသးပ့ၤနီၣ်သးမး ကၠီအူထူ. ဝ့ၢ်ဝ့ၢ်န့ၣ် တဲဝဲဒၣ်ဒ်န့ၣ်ဒီး နံၤခူသူၣ်ထီၣ်ဝဲဒၣ်န့ၣ်လီၤ. မ့မ့ၢ်လၢအူထူဟီဒုန့ၣ် ပှဲၤဒီးတၢ်သူၣ်ဒိၣ်သးဖျိးဒီး နကဖီၣ်ဃံးယၤကါအံၤကန့ၢ်ဝဲလဲၣ်, နဒွးလီၤနသးလၢနဖးလဲၢ်လံဧါ, နကသ့ပာ်ယၤ, ကန့ၢ်ဝဲလဲၣ်, တၢ်အံၤအူထူ, နဒၢထီၣ်တမ့ၢ်ဧါ, မၤလီၤတဲာ်ဝံၤ, ကျိၣ်ဖိစ့ဖိလၢအလိၣ်သ့ၣ်တဖၣ်န့ၣ် ယကဟ့ၣ်လီၤနၤခဲလၢာ်လီၤ. မ့မ့ၢ်လၢဝ့ၢ်ဝ့ၢ်ဟီဒုန့ၣ်, နၤ, မ့ၢ်, နၤအံၤ မ့ၢ်ပှၤကညီက့ဧါ. မ့မ့ၢ်လၢအူထူဟီဒုန့ၣ်, လၢခီၣ်ထံးလံ ယတဲပာ်စၢၤနၤဝံၤလံ, အီၣ်ကသံၣ်မ့ၢ်မး ယအိၣ်ဒီးယဖိယမါဟံးနၤတကဲဘၣ်, ပကအိၣ်ခူသူၣ်ခူလံာ်ကကါအံၤလီၤ. ယတဲနၤဝံၤလံဒီး နၤနၤအံၤနတူၢ်လိာ်က့ၤတမ့ၢ်ဧါ, အခါအံၤမး နကဟဲကၢတံၢ်ထီၣ်ယၤကါအံၤဒု ယတတူၢ်လိာ်နီတစဲးဘၣ်, တူၢ်လိာ်တန့ၢ်နီတစဲးဘၣ်. အံၤ, စ့ 50000. ပမ့ၢ်ဘၣ်တဲစိၤဆၢကတီၢ်ဖဲန့ၣ်အခါ စ့ 50000 န့ၣ် အလုၢ်အပှ့ၤဖးဒိၣ်ညါနီၤ. အူထူတဂၤ ပှဲၤဒီးတၢ်သူၣ်ဒိၣ်သးဖျိးဒီး ကွံာ်လီၤဝဲဒၣ်စ့ 50000 လၢ ဝ့ၢ်ဝ့ၢ်အမဲာ်ညါန့ၣ်လီၤ. အူထူ တဖိအိးထီၣ်ဝဲဒၣ်ဟိးထဲပဲတြီဒီး ဟးထီၣ်ဝဲဒၣ်န့ၣ်လီၤ. မ့မ့ၢ်လၢစ့ဘိၣ်အံၤဟီဒုန့ၣ် ဟ့ၣ်လီၤတီၢ်ဝဲဒၣ်လၢ ဝ့ၢ်ဝ့ၢ်အအိၣ်န့ၣ်လီၤ. အဝဲသ့ၣ်စးလၢန့ၣ်နီၤ တကတၢၢ်ဝဲဒၣ်ဖဲအံၤဘၣ်. စးထီၣ်ဖဲန့ၣ် အူထူတဂၤနီၤ မ့ၢ်တဘၣ်ဃးဒီးအတၢ်ဖံးတၢ်မၤဘၣ်န့ၣ် အဝဲတလဲၤနီတကၠိၢ်လၢၤဘၣ်နီၤ. မ့တမ့ၢ်လၢတၢ်ဖံးတၢ်မၤအဂ့ၢ်အကျိၤဘၣ်န့ၣ် အဝဲတဟးထီၣ်လၢတၢ်ချၢဘၣ်. အဝဲဟးပလဲၤဝဲဒၣ် နီၢ်ပိာ်မုၣ်အမံၤလၢဝ့ၢ်ဝ့ၢ်န့ၣ်လီၤ. အဝဲအိၣ်လၢဟံၣ်အိၣ်လၢဃီဒီး တလဲၤတက့ၤတဟးထီၣ်တၢ်ချၢကြီကြီလၢၤဘၣ်. တၢ်ဆၢကတီၢ်ယံာ်ထီၣ်လၢအနွံဘျီဒုန့ၣ်နီၤ ဝ့ၢ်တဂၤ တဲထီၣ် အူထူလၢ ကၠီဧၢ, နမ့ၢ်သးကညီၤဒ့မုၣ်န့ၣ်ဧါ, ဝံသးစူၤ ဟဲထံၣ်ဘၣ်ဒ့မုၣ်တဘျီဘၣ်လီၤမး. မ့တမ့ၢ်ဘၣ်ဟီဒုန့ၣ် ဝ့ၢ်ဒၢထီၣ်အံၤန့ၣ် ဝ့ၢ်ကမၤဝံၤမၤတဲာ်ဒၣ်ဝဲ, ဝ့ၢ်ဟၢဖၢတဖျၢၣ်အံၤန့ၣ် ဝ့ၢ်ကရှဲဒၣ်ဝဲ. တၢ်မ့ၢ်သး ကၠီဧၢ, ဟးပလဲၤယၤ ဟးအိၣ်ခူသူၣ်ဝဲကၢန့ၣ်တဂ့ၤမး. နီၤ, နမ့ၢ်တအဲၣ်ဘၣ်ဟီဒုန့ၣ် ပကက့ၤအိၣ်ဂ့ၤကၢ်သိးလၢညါ အိၣ်ခူသူၣ်ခူလံာ် ကၢ်သိးလၢညါန့ၣ်လီၤ. နီၤ ကၠီအူထူနီၤ. အူထူတုၤလၢအဖးဘၣ်ဝဲဒၣ် ဝ့ၢ်ဝ့ၢ်အလံာ်ပရၢတဘ့ၣ်အံၤဒီးနီၤ အူထူတဂၤ သးကညီၤဘၣ်က့ၤဝဲဒၣ်ဝ့ၢ်ဝ့ၢ်ဒီး အူထူအသးသ့ၣ်တဖၣ်န့ၣ်နီၤ က့ၤတုၤကဒါက့ၤလၢ ပိာ်မုၣ်အမံၤလၢ ဝ့ၢ်ဝ့ၢ်တဂၤအံၤအအိၣ်န့ၣ်လီၤ. လၢကျဲမုၢ်ကပၤထံးတၢ်လီၢ်တတီၤ, အဝဲသ့ၣ်ခံဂၤ ထံၣ်လိာ်သးဒီးနီၤ သးသယုၢ်လိာ်သးဒီး မ့မ့ၢ်လၢ ဝ့ၢ်ဝ့ၢ်ဟီဒုန့ၣ်နီၤ ဆဲးအံၣ်ဆဲးကၢ်လီၤဝဲဒၣ်အကလုၢ်သ့ၣ်တဖၣ်ဒီးနီၤ ဆဲးလီၤအဲၣ်လီၤကွံသးဒီး ဖီၣ်ထီၣ်ဝဲဒၣ် အူထူအစုဒီး မံနီၤဝဲဒၣ်လၢအူထူအသးနါပှၢ်လိၤဒီးနီၤ အဝဲသ့ၣ်တဲသကိးတၢ်တခီခီဒီး အီဝဲဒၣ်ဘံယၤသ့ၣ်တဖၣ်န့ၣ်လီၤ. အူထူတဂၤ အဝဲဆ့ၣ်နီၤလၢကါပူၤအဆၢကတီၢ်န့ၣ်နီၤ လီၤဂာ်ဒ်သိးဒီးအကပၢၤသ့ၣ်ဟဲထီၣ်ဒီး တနီၤထီၣ်ဝဲဒၣ်ဒီတဂၤန့ၣ်လီၤ. အဝဲသ့ၣ်ခံဂၤအံၤန့ၣ် အိၣ်ပတုာ်ဝဲဒၣ်ကါလၢကျဲကပၤတတီၤဒီးနီၤ အဲၣ်လီၤအကွံလီၤအသးဒီး အီဝဲဒၣ်ဘံယၤန့ၣ်လီၤ. မ့ၢ်ယဘၣ်က့ၢ်မနုၤဒ်လဲၣ်, ယကွၢ်တၢ်သ့ၣ် ယမဲာ်ချံဖျါတရှဲလၢၤလဲၣ်, ယခိၣ်သၣ်ဃံသ့ၣ်မူညါ. အၢ ကၠီအူထူဧၢ, နတဲယၤလၢနအဲၣ်ယၤမ့ၢ်ဧါ, နမ့ၢ်အဲၣ်ယၤန့ၣ် နပိာ်ယခံတဘူၣ်ဧါ, ကၠီအူထူ. ဟါ, နတဲမနုၤလဲၣ်ဝ့ၢ်ဝ့ၢ်, နၤအံၤနအၢရၤလဲၣ်, ဟါ, နၤအံၤနယိမးနအၢ, နက့ၢ်သံရၤလဲၣ်. ယၤန့ၣ်တမ့ၢ်ယက့ၢ်ဘၣ်, ခီဖျိလၢနအၢလၢယဖီခိၣ်, အဃိသတးန့ၣ် ယအၢပၠးက့ၤနၤဒါလီၤ, ကိးအူထူဧၢ. အူထူ တူၢ်ဘၣ်တၢ်သ့ၣ်တဖၣ်အံၤကီဒိၣ်မး, အခိၣ်မူအနၢ်မူဒီးနီၤ အမဲာ်ချံသ့ၣ်တဖၣ်န့ၣ် ကွၢ်တၢ်ထီၣ်လုာ်ထီၣ်လါလၢာ်လံ, သူလံသူလါဒီးတထံၣ်တၢ်နီတမံၤလၢၤဘၣ်. မ့မ့ၢ်လၢဝ့ၢ်ဝ့ၢ်ဟီဒုန့ၣ် လီၤဃံၢ်ဝဲဒၣ်ဖဲကါပူၤန့ၣ်လီၤ. မ့မ့ၢ်လၢအူထူဟီဒုန့ၣ်နီၤ ဂုာ်ကျဲးစၢးဝဲဒၣ်ဒ်သိးဒီး ကအိးထီၣ်ဝဲဒၣ်ကါပဲတြီန့ၣ်လီၤ. ဘၣ်ဆၣ်သနာ်က့ အဝဲအိးထီၣ်ဝဲဒၣ်ကါပဲတြီတန့ၢ်ဘၣ်. ကါပဲတြီဟီဒုန့ၣ်နီၤ ဘၣ်လၢလီၤဃာ်သးန့ၣ်လီၤ. ကါပဲတြီအံၤန့ၣ် လီၤအလီၤသးမးတကးဘၣ်နီၤ အကးတံၢ်ဃာ်သး အသီၣ်ခးဃာ်သးမးတကးဘၣ်န့ၣ်နီၤ မ့မ့ၢ်လၢအသီၣ်တဘိအံၤန့ၣ်နီၤ ဝ့ၢ်ဝ့ၢ်တဂၤအံၤ မ့ၢ်အဟံးန့ၢ်ဝဲဒၣ်အဆၢကတီၢ်ဖဲလဲၣ်, မ့ၢ်အပာ်ခူသူၣ်ဝဲဒၣ်ဖဲလဲၣ်အဆၢကတီၢ်လဲၣ်န့ၣ် မ့ၢ်အူထူတထံၣ်ချုးဘၣ်နီၤ တသ့ၣ်ညါချုးဝဲဒၣ်ဘၣ်. အူထူတူၢ်ဘၣ်ဝဲဒၣ်တမုာ်နီတစဲးဘၣ်. ခိၣ်သၣ်ဃံအီၤဒီးမူ, မဲာ်ချံအီၤဒီးကွၢ်တၢ်တဖျါလၢၤဘၣ်. ဟၢဖၢအီၤဒီးကိၢ်အူကိၢ်ကပၤ, တၢ်လီၢ်ဃၢၤလၢဘံယၤအကျါန့ၣ်နီၤ ဝ့ၢ်ဝ့ၢ်တဂၤဆွံလီၤဝဲဒၣ်ကသံၣ်ဘုၣ်သ့ၣ်တဖၣ်န့ၣ်လီၤ. ကသံၣ်တၢ်စုၣ်တၢ်ပျၢ်သ့ၣ်တဖၣ်န့ၣ်လီၤ. ကသံၣ်စုၣ်သ့ၣ်တဖၣ်န့ၣ် စးထီၣ်တၢ်မၤလံ. အူထူမၤတပ့ၢ်လၢၤဘၣ်. ဒီးကသါဘၣ်ကလံၤအီၤဒီးတဘျဲက့ၢ်ဘၣ်နီၤ ကါပဲတြီန့ၣ် ပံးဃာ်သးက့ၢ်, ကပၢၤကန့ၢ်လီၤဒီးတနီၤနီၤတရဲၣ်ရဲၣ်ဒီး အူထူနာ်က့သ့ၣ် တယံာ်တမီၢ်ဘၣ်န့ၣ်နီၤ လီၤဃံၢ်ဝဲဒၣ်ဖဲကါပူၤစ့ၢ်ကီးန့ၣ်လီၤ. တယံာ်တမီၢ်ဘၣ်အဆၢကတီၢ်န့ၣ်နီၤ ပှၤကညီသ့ၣ်တဖၣ် ပှၤလၢတၢ်ခိၣ်တၢ်ဃၢၤသ့ၣ်တဖၣ် နၤဟဲကံၣ်ယၤဟဲကံၣ်ဒီးနီၤ ပလံၤအကါသ့ၣ်တဖၣ် ပှၤဘၣ်မူဘၣ်ဒါအကါသ့ၣ်တဖၣ် ဟဲတုၤဃီၤဝဲဒၣ်န့ၣ်လီၤ. တုၤလၢပှၤဘၣ်မူဘၣ်ဒါသ့ၣ်တဖၣ် ဂုာ်ကျဲးစၢးအိးထီၣ်ဝဲဒၣ်ကါပဲတြီဝံၤဒီး ထံၣ်ဘၣ်ဝဲဒၣ်လၢ ပှၤသံအကၠိၣ်ခံကၠိၣ်လၢကါပူၤန့ၣ်လီၤ. ဖဲလဲၣ်တၢ်အဲၣ်, ဖဲလဲၣ်တၢ်မုာ်တၢ်ပျီၣ်, ဖဲလဲၣ်တၢ်သူၣ်ကတၢသးကတၢသ့ၣ်တဖၣ်အံၤ အဆၢအလီၢ်ခံကတၢၢ်န့ၣ် မ့ၢ်ဝဲဒၣ် တၢ်အဲၣ်တၢ်စုၣ်တၢ်ပျၢ်သ့ၣ်တဖၣ်အံၤလီၤဧါ. ခီဖျိလၢတၢ်အဲၣ်အတၢ်သးကတၢသ့ၣ်တဖၣ် ထီၣ်တုၤလၢခိၣ်ဒိးသၣ်အဃိသတးဒီး ပှၤခံဂၤအံၤနီၤ တၢ်အဘၣ်တၢ်အမ့ၢ်ဧါ, အဝဲသ့ၣ်ပဲာ်ဖးနီၤဖးဝဲဒၣ်တသ့တဘၣ်လၢၤဘၣ်. တဲကဒီးဝဲဒၣ်တခါလၢ တၢ်အဲၣ်န့ၣ်နီၤ လီၤဂာ်ဒ်သိးဒီးမ့ၣ်အူန့ၣ်လီၤ. ဖဲလၢနဖီတၢ်ဆၢကတီၢ်န့ၣ် မ့ၣ်အူမ့ၢ်ဆူၣ်တလၢဟီဒုဒီး ကသူတပၢၤလၢနဖီအီၤန့ၣ် အခံကအူန့ၣ်လီၤ. မ့ၢ်ဆူၣ်တလၢအီၤဒီး မ့ၣ်အူကဲၤထီၣ်ဒီး မ့ၣ်အူအီၣ်ဒၣ်သ့စ့ၢ်ကီးန့ၣ်လီၤ. မ့မ့ၢ်လၢ တၢ်အဲၣ်မ့ၣ်အူဟီဒုန့ၣ် လီၤပျံၤဒိၣ်မ့ၢ်ဒံးမ့ၣ်အူလၢ ပဖီအီၣ်မ့ၤဖီအီၣ်ထံပမၤကဲၤလီၤ မုၢ်ဆ့ၣ်ဂီၤဟါသ့ၣ်တဖၣ်အံၤဒၣ်နီၤ. မ့မ့ၢ်လၢတၢ်အဲၣ်မ့ၣ်အူမ့ၢ်ကဲၤထီၣ်ဒု တုၤဒၣ်လဲာ်လၢပှၤကညီမးန့ၣ် သံသ့န့ၣ်လီၤနီၤ. အူထူတဂၤ လူၤဘၣ်သးဒီး ဟးအိၣ်ဒီးပိာ်မုၣ်လၢအံၤလၢန့ၣ်, ဟးဟ့ၣ်လီၤပိာ်မုၣ်ကျိၣ်ဖိစ့ဖိ ပှ့ၤန့ၢ် sponsor ဝဲဒၣ်, support ဝဲဒၣ်ပိာ်မုၣ်သ့ၣ်တဖၣ်အံၤမးနီၤ. ဒီးဟးလၢန့ၣ်က့ၤလၢအံၤန့ၣ်, ဒီးတနံၤညါအံၤ အူထူတဂၤ က့ၤတတုၤလၢဟံၣ်လၢၤဘၣ်. အဖိ ဒီးအမါသ့ၣ်တဖၣ်န့ၣ် အိၣ်ခိးကွၢ်လၢ်လီၤဝဲဒၣ်အဝၤခိၣ်, ဘၣ်ဆၣ်သနာ်က့ မ့မ့ၢ်လၢအဝၤလီၤအဲၣ် အဝၤဃုကျိၣ်ဃုစ့ဘၣ်တဂၤအံၤနီၤ တဟးက့ၤပၢၢ်ထီၣ်လၢဟံၣ်လၢၤဘၣ်. အူအီၣ်ထီၣ်ဝဲဒၣ်လၢ တၢ်အဲၣ်လၢ တၢ်ချၢ တၢ်အဲၣ်အမ့ၣ်အူသ့ၣ်တဖၣ်အပူၤလံန့ၣ်လီၤ. ဒီးတဲကဒီးဝဲဒၣ်လီၢ်ခံကတၢၢ်န့ၣ်နီၤ, ကွဲးကဒီးဝဲဒၣ်လီၢ်ခံကတၢၢ်ဟီဒုန့ၣ်, လၢအဝဲတဂၤဟီဒုန့ၣ်နီၤ, တၢ်အဲၣ်တပၣ်စ့ၢ်ကီးဘၣ်. ခီဖျိလၢလီကီတၢ်ထူးတၢ်တီၤ လီကီဝဲဒၣ်ပှၤကျိၣ်ပှၤစ့, ဒီးအဲၣ်ဒိးအိၣ်မုာ်မုာ်ခုၣ်ခုၣ်ဘီဘီညီညီအဃိသတးဒီးနီၤ, အဝဲနာ်က့သ့ၣ်န့ၣ် ဘၣ်သံကွံာ်လၢ တၢ်အဲၣ်အမ့ၣ်အူသ့ၣ်တဖၣ်အံၤအကျါစ့ၢ်ကီးန့ၣ်လီၤ. မ့မ့ၢ်လၢအဝဲတဂၤနာ်က့သ့ၣ်န့ၣ် တမ့ၢ်လၢတၢ်အဲၣ်ပၣ်ယ့ၢ်ဘၣ်နီၤ, ခီဖျိလၢမၤမုာ်အသးတကၠိၢ်တလီၢ်မးနီၤ, ခီပညီန့ၣ် ခီဖျိလၢ လူၤဘၣ်အသးဒီး ဟ့ၣ်ဂံၢ်ဟ့ၣ်ဘါဝဲဒၣ်တၢ်သးကတၢၢ်သ့ၣ်တဖၣ်အံၤအဃိသတးဒီးနီၤ, အီၤနာ်က့သ့ၣ် အဝဲဘၣ်သံကွံာ်ဝဲဒၣ်လၢတၢ်အဲၣ်မ့ၣ်အူသ့ၣ်တဖၣ်အံၤအကျါစ့ၢ်ကီးန့ၣ်လီၤ. ဒီးကွဲးကဒီးဝဲဒၣ်လၢ တၢ်တဲဖိတယုၢ်အံၤန့ၣ်နီၤ, ဘၣ်တၢ်ကွဲးအီၤလၢ 2003 အနံၣ်န့ၣ်လီၤ. တၢ်တဲဖိတယုၢ်အံၤန့ၣ် မ့ၢ်ဝဲဒၣ်တၢ်တဲ ဖြစ်ရပ်မှန် တၢ်တဲအနီၢ်ကီၢ်န့ၣ်လီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. ယဃ့ဝံသးစူၤဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါပှၤဒိကနၣ်တၢ်ဖိသ့ၣ်တဖၣ်နီၤ, လၢတၢ်တဲဖိတယုၢ်အံၤအပူၤန့ၣ်နီၤ ယတၢ်စံးတၢ်ကတိၤမ့ၢ်ကမၣ်, ဒီးမ့ၢ်လီၤရၢၢ်လီၤစၢၢ်သ့ၣ်တဖၣ်မ့ၢ်အိၣ်ဒီးနီၤ, ဒီးတကးဒံးဘၣ်, ဒီးတကၠီၤဘုးလီၤအသးသ့ၣ်တဖၣ်, ဒီးကနၣ်အီၤနၢ်ပၢၢ်မ့ၢ်တစဲးဘၣ်သ့ၣ်တဖၣ်မ့ၢ်အိၣ်န့ၣ်နီၤ ဝံသးစူၤကွၢ်ကပၤန့ၣ် Rain Gold Karen Story Channel နီၤ. မ့မ့ၢ်လၢ Rain Gold ဒုး ထီဘိန့ၣ်နီၤ ကဂုာ်ကျဲးစၢးမၤလၢအဂ့ၤကတၢၢ်ဒီးနီၤ ကဂုာ်ကျဲးစၢးတဲယုာ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် တၢ်တဲဖိသ့ၣ်တဖၣ် ထီဘိန့ၣ်လီၤနီၤ. ခါဆူမဲာ်ညါလၢအသီတယုၢ်ဒီးဟီဒုန့ၣ် ယကတဲက့ၤဝဲဒၣ်တၢ်နာ်အတံၤဘၣ်သးတၢ်တဲဖိအကူးအစဲးသ့ၣ်တဖၣ်န့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ ဒီးဒိၣ်ဆံးပြံသွါကိးဒံကိးဂၤဒဲး လၢဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. မ်နသုကမၤန့ၢ်အီၣ်ကဲ ပူၤဒုၣ်ပူၤဒါနၢၤဒုၣ်နၢၤဒါနီၤ. ကစၢ်ယွၤဆိၣ်ဂ့ၤနသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢအမုာ်.